ပှၤလၢအဂ့ၤကိးဂၤဒဲးလီၤ. မ့ၢ်ယွၤအဘျုးဖှိၣ် မ့ၢ်အသးတတုၤဘၣ်သတးဒီး တတုၤဘၣ်လၢတၢ်ဟးဂူာ်ဟးဂီၤအမဲာ်ညါ, ပဒိးငုာ်ဒီးမုၢ်ဂီၤသီဃံလၤတဂီၤ, ဒီးဒ်သိးပကဟဲ ဒီးရ့လိာ်မုာ်လိာ်ဘၣ်လၢဆီၣ်တံၢ်သီတၢ်အိၣ်ဖှိၣ်, ဒီးပကဟ့ၣ်ဂံၢ်ဘါလိာ်, ဒီးပကဟ့ၣ်ခီဟ့ၣ်နီၤလိာ်ပသးဒ်သိးအံၤအဃိဒီး တၢ်ဘျုးဒိၣ်မးန့ၣ်လီၤ. ယအိၣ်လၢကီၢ်ဟီၣ်ကတၢၢ်တခီလီၤ. ပဟဲထီၣ်တၢ်မၤလိဖဲတီအူဘှဲမိၢ်ပှၢ် လၢကီၢ်ခဲစးအသိးန့ၣ်ယဟဲ, ဒီးမဟါကဲပဟဲအိၣ်သကိးဘၣ် ဆီၣ်တံၢ်သီ ဆီၣ်တံၢ်ဖိၣ်ဃဲကၠိ သရၣ်မုၣ်ဒီးသရၣ်မုၣ်ဖိသ့ၣ်တဖၣ်, ဒီးပထံၣ်လၢပဖိဒိၣ်ခွါသရၣ်, ဒီး ဒ်သိးပကဟဲရ့လိာ်မုာ်လိာ်အီၤ ဘၣ်ဒီးအဃိဒီးစံးဘျုးဘၣ်အီၤစ့ၢ်ကီးန့ၣ်လီၤ. ဒီး မုၢ်တဂီၤညါအံၤ ယအဲၣ်ဒိးသးအိၣ်ဟ့ၣ်နီၤလီၤ ယွၤကလုၢ်ကထါ, လံာ်စီဆှံတတီၤတဲဘၣ်ပှၤ တၢ်သံၣ်တၢ်ဆၢဒိၣ် 3 ဆၢဖိ 40, မ်ပဃု ဒီးမၤကွၢ်ပကျဲ ဒီးက့ၤသကိးဆူယွၤအအိၣ်တက့ၢ်. ပယီၤလီၤတဲဝဲဒၣ်, ငါတို့သည် ကိုယ်လိုက်သောလမ်းကို စစ်ကြောစုံစမ်း၍ ထာဝရဘုရားထံတော်သို့ ပြန်သွားကြကုန်အံ့. မ်ပဃု ဒီးမၤကွၢ်ပကျဲ ဒီးက့ၤသကိးဆူယွၤအအိၣ်တက့ၢ်. လံာ်တၢ်သံၣ်တၢ်တၢ်ပာ်ဖျါထီၣ်ဝဲဒၣ်လၢဝ့ၢ်ယရူၤၡလ့ၣ်တၢ်သူၣ်အုးသးအုးလီၤ. ထါတရံးပာ်ဖျါထီၣ်ဝဲဒၣ်လၢတၢ်ကအုကစွါတဖၣ် ဘၣ်ထွဲဒီးယရူၤၡလ့ၣ် ဘၣ်တၢ်နုာ်လီၤမၤဟးဂီၤအီၤလၢပှၤဘူလိၣ်ဖိတဖၣ် ဖဲချါခးနး 586, ဒီးမၤဟးဂီၤအီၤလၢပှၤဘူလိၣ်ဖိသ့ၣ်တဖၣ်, ဒီးဘၣ်တၢ်စိာ်မၤကဲကုၢ်အီၤဆူ ဘၤဘူလိၣ်အဝ့ၢ်လီၤ. ဖဲန့ၣ် ပှၤကွဲးထါနီၢ်ကစၢ်ဒၣ်ဝဲ အိၣ်ဒီးပှၤဘၣ်မုာ်ဘၣ်မးဝဲ, အဝဲသူၣ်အုးသးအုးဝဲ, ဒီးခီဖျိလၢဝ့ၢ်ယရူၤၡလ့ၣ်အတၢ်လီၤပှီၢ်အဃိန့ၣ်လီၤ. ဒီးပာ်ဖျါထီၣ်ဝဲဒၣ်လၢ ကစၢ်ယွၤစံၣ်ညီၣ်တၢ်ဘၣ်ဆၣ်ဒီး အဝဲအိၣ်ဒီးတၢ်သူၣ်ကညီၤသးကညီၤလီၤ. လၢခံကတၢၢ်န့ၣ် ပှၤမ့ၢ်ပီၢ်လီၤက့ၤသး, ပှၤမ့ၢ်ဟဲက့ၤဆူအအိၣ်န့ၣ် အဝဲအိၣ်ဒီး ကပာ်ကဒါက့ၤလၢအလီၢ်ဒၣ်ဝဲ, မ့ၢ်လၢအဖိအဃိန့ၣ်လီၤ. မ့ၢ်လၢအဝဲအဖိအဃိန့ၣ်လီၤ. အဃိဒီး ကစၢ်ယွၤတစံၣ်ညီၣ်ကြီပှၤဘၣ်. အဝဲဆိၣ်ဂ့ၤက့ၤ အပှၤဂီၢ်မုၢ်လၢ အိၣ်ဒီးတၢ်ပီၢ်လီၤက့ၤသးန့ၣ်လီၤ. အဃိဒီး အဲၣ်ဒိးမၤလိတၢ်နီၤဖးဖိစှၤဘီလီၤ. တၢတဘီန့ၣ် ပဃု, ပဘၣ်ဃုက့ၤ, ဘၣ်မနုၤအဃိသတးပဘၣ်ဃုက့ၤလဲၣ်. တၢ်လီၤမၢ်သ့ၣ်တဖၣ်အိၣ်ဒီးပှၤအဃိဒီး ဘၣ်ဃုက့ၤလီၤ. တၢ်မနုၤလီၤမၢ်ဒီးပှၤလဲၣ်, အဝဲပတၢ်အိၣ်မူတၢ်မနုၤလီၤမၢ်ဒီးပှၤလဲၣ်. တၢ်တခါန့ၣ် ယွၤကလုၢ်ကထါသ့ၣ်တဖၣ် လီၤမၢ်ဒီးပှၤအဃိဒီး ဘၣ်ဃုက့ၤလီၤ. ဘၣ်ဃုက့ၤလီၤ. တၢ်ဖးလံာ်စီဆှံန့ၣ် ပဘၣ်အိၣ်ဒီးပှၤလီၤ. ထီဘိဒီးထီဘိန့ၣ် ဘၣ်ဖးလံာ်စီဆှံ မၤလိနၢ်ပၢၢ်အါထီၣ်ယွၤကလုၢ်ကထါ တမ့ၢ်လၢဖးဝံၤဘၣ်, ဖးဝံၤဒီးဘၣ်တိၢ်နီၣ် ဒီးဘၣ်မ့ၢ်လုၢ်ပိာ်ထွဲမၤထွဲန့ၣ် တၢ်ဆိၣ်ဂ့ၤကလုၢ်ပိာ်ပခံန့ၣ်လီၤ. ယဲၢ်မိၤၡ့အဆၢဒိၣ် 28 အဆၢဖိ 11 တဲဝဲဒၣ်, နမ့ၢ်ဒိကနၣ်ယွၤနကစၢ်အတၢ်မၤလိာ်လၢယမၤလိာ်နၤလၢမုၢ်မဆါတနံၤအံၤ, လၢနကတိၢ်န့ၢ်ဒီးမၤအီၤဒီး ယွၤကပာ်နၤလၢတၢ်အခိၣ် ဒီးတမ့ၢ်ဘၣ်တၢ်အမဲာ်ဘၣ်. နကအိၣ်ထဲပှၤအဖီခိၣ်, နတအိၣ်ဘၣ်လၢပှၤအဖီလာ်ဘၣ်. လီၤစံးတဲဘၣ်ပှၤလၢ နဖးဝံၤဒီးနဘၣ်တိၢ်န့ၢ်ယွၤကလုၢ်ကထါလီၤ. ဝံၤဒီးနမ့ၢ်လုၢ်ပိာ်ထွဲမၤထွဲန့ၣ်ဒီး ယွၤကပာ်နၤလၢတၢ်အခိၣ်, တမ့ၢ်လၢတၢ်အမဲာ်ဘၣ်, နတပိာ်ဘၣ်ပှၤအခံဘၣ်, နဘၣ်တီခိၣ်ရိၣ်မဲပှၤ, နဘၣ်အိၣ်လၢတၢ်အခိၣ်လီၤ. အဆၢဖိ 11 တဲဝဲဒၣ်, ဒီးယွၤကမၤအါထီၣ်နၤလၢတၢ်ဂ့ၤ, လၢနဒၢလီၢ်အတၤသၣ်, လၢနဆၣ်ဖိကီၢ်ဖိအတၤသၣ်, ဒီးနဟီၣ်ခိၣ်အတၤသၣ်, လၢထံဧိၤကီၢ်ဧိၤအပူၤ, ဒီးယွၤအိၣ်, လၢယွၤအိၣ်တၢ်ဒီးနပၢ်တဖၣ်လၢအကဟ့ၣ်လီၤနၤလီၤ. အဃိဒီး ပမ့ၢ်အဲၣ်ဒိးတၢ်အခိၣ်, ပမ့ၢ်အဲၣ်ဒိးကဲ တၢ်အခိၣ်အနၢ်န့ၣ် နဘၣ်ဖးယွၤကလုၢ်ကထါ နဘၣ်တိၢ်န့ၢ်ဖံးဃာ် နဘၣ်လုၢ်ပိာ်ထွဲမၤထွဲဝဲန့ၣ်လီၤ. ဒီးအဃိဒီး ဘၣ်မၤလိနၢ်ပၢၢ်အါထီၣ်ယွၤကလုၢ်ကထါလီၤ. အဃိဒီး ဆါစရ့ 119 ဆၢဖိ 108 တဲဝဲဒၣ်, နကလုၢ်ကထါန့ၣ် မ့ၢ်မ့ၣ်အူသၢတဖျၢၣ်လၢယခီၣ်အဂီၢ်, ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. ယွၤကလုၢ်ကထါန့ၣ် နမ့ၢ်ဖးအီၤ တိၢ်နီၣ်အီၤ လၢပိာ်ထွဲမၤထွဲဒီး အဝဲကနဲၣ်ပကျဲ ဘၣ်မၤဒ်လဲၣ် ဘၣ်ကတိၤတၢ်ဒ်လဲၣ် ဘၣ်ရ့ဒီးမတၤလဲၣ်, ပမ့ၢ်ရ့ဒီးမတၤမတၤမး ပကကဲထီၣ်တၢ်မနုၤလဲၣ်. အဃိသတးန့ၣ် ယွၤကလုၢ်ကထါကနဲၣ်ပှၤပကျဲလီၤ. မ့မ့ၢ်အူဒၢတဖျၢၣ်လၢပခီၣ်အဂီၢ် ဒီးတၢ်ကပီၤတဖျၢၣ်လၢယကျဲအဂီၢ်လီၤ. အဃိဒီး မတၢ်သ့ၣ်တဖၣ်အံၤန့ၣ် လီၤမၢ် မနီၤပှၤ ပတဖးဘၣ်လံာ်စီဆှံခီဖျိလၢ ပခိဖိသ့ၣ်တဖၣ်န့ၣ် ပမဲာ်ထံကလၤတအိၣ်အဃိ, ပမဲာ်အူတအိၣ်အဃိ, ပတၢ်မၤအါအဃိ, လၢတၢ်ဂ့ၢ်အါကျိၤအဃိဒီး ပတဖးဘၣ်အိၣ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးလီၤ. အဃိဒီး ပကကျဲးစၢးမၤသကိးတက့ၢ်. ဆူညါတခါတခါန့ၣ် တၢ်လီၤမၢ်ဒီးပှၤမ့ၢ်တၢ်မနုၤလဲၣ်. တၢ်လီၤမၢ်ဒီးပှၤန့ၣ်မ့ၢ် တၢ်တတုၤဆူတၢ်ဘါယွၤအလီၢ်အဃိလီၤ. တၢ်ဘူၣ်တၢ်ဘါလီၤမၢ်ဒီးပှၤလီၤ. တၢ်ဘူၣ်တၢ်ဘါလီၤမၢ်ဒီးပှၤလီၤ. တနီၤနီၤန့ၣ်တဲဝဲဒၣ်လၢ ယဖးလံာ်စီဆှံ ယဘါထုကဖၣ်စၢ်လၢဟံၣ်လီၤ. တလိၣ်ယလဲၤဘါယွၤလၢသရိာ်ဘၣ်. ယတဟးမၤကမၣ်ပှၤနီတဂၤဘၣ်. ယအိၣ်ဒီးသူၣ်ဂ့ၤသးဝါလီၤ. တလိၣ်ယလဲၤထီၣ်ဘါယွၤဘၣ်. ဘၣ်ဆၣ်ဒီးလိၣ်ဝဲလီၤ. တၢ်ရ့တံၤရ့သကိး လၢနလဲၤဘူၣ်ယွၤဘါယွၤအဃိဒီး နရ့တံၤရ့သကိးဘၣ်ဒီး နတံၤသကိးဖိသ့ၣ်တဖၣ် နဟ့ၣ်ခီဟ့ၣ်နီၤဘၣ် တၢ်ဂ့ၢ်သ့ၣ်တဖၣ်အိၣ် အဃိဒီး ခီဖျိလၢ တၢ်ရ့လိာ်သးဒီးယွၤ တၢ်ရ့လိာ်သးဒီးပှၤကညီအဃိန့ၣ် တၢ်ဂ့ၤတၢ်ဝါသ့ၣ်တဖၣ် အါထီၣ်လၢပတၢ်အိၣ်မူအါမးန့ၣ်လီၤ. လံာ်တၢမိၤၡ့အဆၢဒိၣ် 1 ညါ အဆၢဒိၣ် 1, တၢမိၤၡ့အဆၢဒိၣ် 1 အဆၢဖိ 1, 2 ဆူညါခါန့ၣ် ပကထံၣ်ဘၣ်ဟံၣ်ဖိဃီဖိတဒူၣ် စီၤအ့လကၤနၤဒီးဟံၣ်ဖိဃီဖိလီၤ. ပမ့ၢ်ကွၢ်ဟံၣ်ခိၣ်စီၤအ့လကၤနၤတဂၤန့ၣ် အဝဲန့ၣ် ကိးနံၣ်ဒဲးန့ၣ် အဝဲသ့ၣ်မိၢ်ပှၢ်ယူဒၤဖိအလုၢ်အလၢ်န့ၣ် ကိးနံၣ်ဒဲးန့ၣ် ဘၣ်လဲၤဘါတၢ် ဘၣ်လဲၤလူၤတၢ်လၢ ဝ့ၢ်ၡံလိၤ အဝဲတပျဲတကွဲးနီတဘျီဘၣ်. အဝဲကိးဃုာ်အဟံၣ်ဖိဃီဖိ အမါသ့ၣ်တဖၣ်, အမါအိၣ်ခံဂၤ, အမါဒီးအဖိသ့ၣ်တဖၣ် လံာ်စီဆှံပာ်ဖျါထီၣ်ဝဲဒၣ် အဝဲတနံၤတဘျီန့ၣ်လဲၤ လူၤတၢ်ပာ်တၢ် ဘူၣ်တၢ်ဘါတၢ်လီၤ. တလီၤတူာ်နီတဘျီဘၣ်. ပဝဲသ့ၣ်တဖၣ်န့ၣ် မ့ၢ်အိၣ်ဘှံးနံၤတုၤအံၤန့ၣ် ပဝဲဟံၣ်ခိၣ်ဟံၣ်နၤ မိၢ်ပၢ်တနီၤန့ၣ် မၢပဖိသ့ၣ်တဖၣ်လဲၤ ဝဲပအိၣ်တ့ၢ်လၢဟံၣ် ကွၢ်ဖဲပအိၣ်ပမၤ ပတပာ်ကဲတၢ်ဘူၣ်တၢ်ဘါကဲဆိးဘၣ်လီၤ. တဘျီန့ၣ် ပဖိဒိၣ်ခွါတဂၤတဲဒ်အံၤ, မါဧၢ, သ့ၣ်နီၣ်ထီၣ်ဘၣ် ယဖါတံၢ်လီၤ, ယဖါတံၢ်လီၤ. ယတဲဘၣ်မနုၤတၢ်လဲၣ်. ယဖါတံၢ်အိၣ်ခါတဲ သးဟဲဘါယွၤတဘျီန့ၣ် မ့ၢ်တုၤအိၣ်ဘှံးနံၤန့ၣ် ဟဲဘါယွၤလၢသရိာ်ဘၣ်, သုမ့ၢ်အဲၣ်ဒိးမံန့ၣ် မံစၢ်အီၤ, သုမ့ၢ်ဖုၣ်ပၢၢ်လီၤဒီး တၢ်လၢသုနၢ်ဟူဘၣ်ယွၤကလုၢ်ကထါဖိ တဘျီခံဘျီမ့ၢ်ကဲဘျုးလၢသုဂီၢ်န့ၣ် ဘၣ်လံ. တၢ်သးမံလံ, ဟဲစၢ်အီၤ, သုကမံလၢဟံၣ်အလီၢ်န့ၣ် ဟဲမံစၢ်အီၤလၢသရိာ်ညါန့ၣ်, ဘၣ်နမံပှၤကနၣ်နကနၣ်ဒီး နမံဘၣ်နသး နပၢၢ်လီၤတဘျီ, နနၢ်ဟူဘၣ်တၢ်ကတိၤဖိ တဘျီခံဘျီယွၤကလုၢ်ကထါန့ၣ် မ့ၢ်ကဲကဲဘၣ်လၢနဂီၢ်ဒီး မ့ၢ်တၢ်ဘျုးတၢ်ဖှိၣ်လၢနဂီၢ်လီၤ. ယတဲအ့ၣ်ဘၣ်, နမ့ၢ်သ့ၣ်နီၣ် နဖါတံၢ်တၢ်ကတိၤဒီး နဟဲဘါယွၤကိးနွံဒဲးဘၣ်လၢယတဲနီၤ. ဒီး တဘျီဘျီန့ၣ်ဘၣ်နီၤ, ဒီတနွံညါတီၢ်ပူၤန့ၣ် ပမၤတၢ်ပဲာ်ပါအဃိ, ဟါ, ခိၣ်ဆါနၢ်ဆါ ယီၢ်ဒ့ဆါ ခီၣ်လ့ၢ်ခိၣ်ဆါ ယလဲၤတတုၤလၢၤဘၣ် ယအိၣ်လၢဟံၣ် ယကအိၣ်ဘှံးလီၤ. ဟါ, မနၤကဘီ ယမံတန့ၢ်ဘၣ်အဃိသတးန့ၣ် ယကမံဘၣ်လဲၤကလဲၤ, လဲၤကသု ပျဲဒၣ်လၢပှၤဟံၣ်ဖိအဂၤလဲၤ အဝဲအိၣ်တ့ၢ်လၢဟံၣ် ဒ်န့ၣ်စ့ၢ်အိၣ်နီၤ. အဃိဒီး မ်ပကမ့ၢ်ဟံၣ်ခိၣ်ဟံၣ်နၤ လၢပကဆှၢပပှၤဟံၣ်ဖိဆူတၢ်ဘူၣ်တၢ်ဘါအလီၢ်န့ၣ်တက့ၢ်. တၢ်ဘူၣ်တၢ်ဘါ မ်သုတလီၤမၢ်ဒီးပှၤတဂ့ၤ. လၢခံတခါန့ၣ် တၢ်နီၤဖးန့ၣ် ကွၢ်က့ၤပကျဲ, ကွၢ်က့ၤပကျဲ, ကွၢ်က့ၤပကျဲအီၤန့ၣ် တနီၤနီၤ ပသးအိၣ် 60, 70, 80, 20, 30, ဘၣ်ကွၢ်က့ၤပကျဲလီၤ. ပကျဲလၢ ပဟဲခီဖျိတ့ၢ်လံလၢပကျဲန့ၣ် မ့မ့ၢ်လၢသးစၢ်ကတီၢ် မ့ၢ်ယမါမုာ်တ့ၢ်လံ ယမိၢ်ယပၢ်အသးထဲသိးလဲၣ်. လၢယဃိန့ၣ် ယဟံၣ်ဖိဃီဖိ ဘၣ်ဘျုးတ့ၢ်လံထဲသိးလဲၣ်. န့ၣ်ဘၣ်ကွၢ်က့ၤပကျဲလီၤ. လၢပဟံၣ်ဖိဃီဖိ ပမၤထီၣ်မၤထီတ့ၢ်လံ ပဟံၣ်ဖိဃီဖိ အတၢ်ဘၣ်ဘျုးအိၣ်ထဲသိးလဲၣ်အံၤလဲၣ်. မ့ၢ်ယမၤနးမၤဖှီၣ်ဘၣ် ယမိၢ်ယပၢ်အသးအိၣ်ထဲသိးလဲၣ်. မ့တမ့ၢ်လၢ ယမၤမုာ်မၤခုၣ်ယမိၢ်ယပၢ်အသးအိၣ်ထဲသိးအံၤလဲၣ်န့ၣ် ဘၣ်ကွၢ်က့ၤပကျဲ, ဘၣ်ကဆိကမိၣ်က့ၤနီၤ, ဒီးကပဘှီက့ၤပတၢ်အိၣ်မူ လၢတၢ်ဂ့ၤအဂီၢ်န့ၣ်တက့ၢ်. တနီၤနီၤ ပမ့ၢ်ကွၢ်က့ၤဖဲမ့ၢ်က စီၤအ့လကၤနၤန့ၣ် အဝဲမၤဘျုးမၤဖှိၣ်အဟံၣ်ဖိဃီဖိ, မၤမုာ်အမါအသး, အမါတဂၤလၢ ဃၤနၤန့ၣ် အဝဲပှၤတူာ်ဖိ, အဖိတအိၣ်ဘၣ်, အသးဘၣ်ဖှီၣ်လီၤ. လၢဘူၣ်ယွၤဘါယွၤလၢ တၢ်လုၢ်ဟံၣ်ပူၤန့ၣ် အဝဲတအီၣ်တၢ်တအီတၢ်ဘၣ်, မဲာ်ထံလီၤဘါထုကဖၣ်တၢ်, ဒီးအဝၤန့ၣ် လဲၤဆူအကပၤဒီးတဲဝဲဒ်အံၤ, မ့ၢ်နတအီၣ်တအီတၢ် နမဲာ်ထံလီၤဘၣ်မနုၤလဲၣ် နီၢ်ဃၤနၤဧၢ, မ့ၢ်ယဂ့ၤန့ၢ်ဖိခွါ 12 ဂၤလၢနဂီၢ် တမ့ၢ်ဘၣ်. နီၢ်ဃၤနၤန့ၣ် အဖိတအိၣ်အဃိဒီး ပှၤပာ်အီၤလၢပှၤတူာ်ဖိအဃိဒီး ပှၤတရ့အီၤဘၣ်, ပှၤမုၣ်အါဂၤတရ့အီၤဘၣ် တကတိၤသကိးအီၤတၢ်ဘၣ်, အဝဲအသးဘၣ်ဖှီၣ်ဒ်န့ၣ်, ဘၣ်ဆၣ်ဒီးအဝၤန့ၣ် လဲၤမၤမုာ်အသးလီၤ. ယထံၣ်ဘၣ်တနီၤနီၤ မိၢ်ပၢ်သ့ၣ်တဖၣ်န့ၣ် အမါမ့ၢ်အဖိမ့ၢ်တအိၣ်န့ၣ် ကဒူးကဒ့ၣ်တၢ် နၤနတဂီၢ်တသီၣ်တၢ်မနုၤမတၤ, လၢနဃိအံၤ လၢယဃိအဃိ ယတမၤန့ၢ်ယဖိဘၣ်န့ၣ် တပာ်ဒံးဘၣ်ကမၣ်လိာ်အသးဘၣ်. စီၤအ့လကၤနၤန့ၣ်ဘၣ် အဝဲလဲၤမၤမုာ်ဝဲအမါအသးအဃိဒီး အမါအသးမုာ်ထီၣ်က့ၤလီၤ. အဃိဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢ မိၢ်ပၢ်သ့ၣ်တဖၣ် ဟံၣ်ခိၣ်ဟံၣ်နၢ် မိၢ်ပၢ်သ့ၣ်တဖၣ်န့ၣ် တဂၤတဂၤန့ၣ် မ်ပကမၤမုာ်လိာ်ပသး ယၤခီယၤခီ န့ၣ်တက့ၢ်. မ်သုတတီၢ်လီၤတၢ်ကမၣ်လၢနဃိ, ဟံၣ်ဖိဃီဖိတၢ်ဘၣ်ဘျုးတအိၣ်ဘၣ် လၢနဃိန့ၣ် မ့ၢ်မနုၤမတၤ တဘၣ်တဲတဂ့ၤ. တဂၤတဂၤန့ၣ် ပကမၤမုာ်လိာ်ပသး ပကမၤထီမၤထီလီၤ ပဟံၣ်ဖိဃီဖိအတၢ်အိၣ်မူန့ၣ်တက့ၢ်. အဃိဒီး ပၢ်အိၣ်တဂၤ, ပၢ်အိၣ်တဂၤ, စီၤအၤကၣ်, စီၤအၤကၣ်လၢလံာ်ယိၤၡူညါန့ၣ် အဝဲန့ၣ် ပၢ်တဂၤအဝဲန့ၣ်အဃိဒီး လၢမၤကမၣ်တၢ်တဘီဘိအဃိဒီး အဖိမုၣ်ဖိခွါ အဟံၣ်ဖိဃီဖိ အတၢ်ဖိတၢ်လံၤခဲလၢာ်န့ၣ် ဘၣ်တၢ်မၤဟးဂီၤကွံာ်အီၤလီၤ. အဝဲပှၤကွံာ်တံၢ်အီၤ အဝဲသ့ၣ်လၢလဲၣ် အံၣ်စရ့လးဖိသ့ၣ်တဖၣ် ပှၤကွံာ်တံၢ်အီၤလဲၣ်တဘျီ ဆိးက့ၤကွံာ်လၢမ့ၣ်အူလီၤ. ယဆိကမိၣ်ယကွၢ်က့ၤလၢပၢ်တဂၤအံၤ မၤကမၣ်တၢ်အဃိဒီး အဖိဖိသ့ၣ်တဖၣ်တသ့ၣ်ညါတၢ်မနုၤမး, အလံၤဖိသ့ၣ်တဖၣ်တသ့ၣ်ညါတၢ်မနုၤမး, ပှၤတူၢ်ယီၤပှၤလဲၤဆှၢအီၤဆူ ကစၢၢ်ကဆူးဒီး ပှၤကွံာ်အီၤလၢလဲၣ် ပှၤမၤသံအီၤန့ၣ် သံဘၣ်လိမိၢ်ဒ်သိးန့ၣ်လီၤ. တသ့ၣ်ညါ ခီဖျိလၢပၢ်တဂၤအံၤ ဟံၣ်ခိၣ်ဟံၣ်နၢ်ပၢ်တဂၤအံၤ တကနၣ်ယွၤအကလုၢ်ကထါအဃိသတး, တကနၣ်အခိၣ်အနၢ်အကလုၢ်အဃိသတးန့ၣ် လၢအဝဲအဃိဒီးဟံၣ်ဖိဃီဖိဘၣ်တၢ်မၤဟးဂီၤကွံာ်အီၤလီၤ. အဃိဒီး လၢပဃိန့ၣ် ပဟံၣ်ဖိဃီဖိ ပကဘၣ်ဘျုးဘၣ်ဖှိၣ်အဂီၢ်န့ၣ် ဘၣ်ဖှိၣ်ထဲသိးလဲၣ်လံလဲၣ်န့ၣ် ပကကွၢ်က့ၤပကျဲ ဒီးပကဘှီက့ၤပတၢ်အိၣ်မူ ဒ်သိးပဟံၣ်ဖိဃီဖိ ကဘၣ်မုာ်ဘၣ်ခုၣ်အဂီၢ်လီၤ. လၢအဃိဒီး ပကပလီၢ်ပသး, ပကပာ်သူၣ်ပာ်သးတၢ်ဂ့ၢ်တခါအံၤ, ဒီးပကကွၢ်က့ၤပကျဲ ယအိၣ်မူတ့ၢ်ထဲသိး သးနံၣ်လါထဲသိးအံၤန့ၣ် ယမၤဘျုးမၤဖှိၣ်တ့ၢ်လံ, ယဒူၣ်ဖိထၢဖိ ထဲသိးလဲၣ်အံၤလဲၣ်. မ့ၢ်ယမၤဘျုးမၤဖှိၣ်တ့ၢ်လံ ယတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ် အိၣ်ထဲသိးအံၤလဲၣ်. တနီၤနီၤန့ၣ် ပှၤတဂၤဖိတဂၤအဃိန့ၣ် တၢ်အိၣ်ဖှိၣ်လီၤဖး, တၢ်အိၣ်ဖှိၣ်လီၤဖးခံဖု ခံခီ, လၢပှၤတဂၤအံၤအဃိန့ၣ် အဟံၣ်ဖိဃီဖိ အတၢ်ပာ်သူၣ်ပာ်သးသ့ၣ်တဖၣ် တလီၤပလိာ်လိာ်သးလၢၤဘၣ် လီၤဖးအိၣ်လီၤ. အဃိဒီး လၢယဃိန့ၣ် ယဟံၣ်ဖိဃီဖိ ယတၢ်အိၣ်ဖှိၣ် ဘၣ်ဘျုးဘၣ်ဖှိၣ်ထဲသိးန့ၣ် ပကကွၢ်က့ၤသကိးန့ၣ်တက့ၢ်. သၢဘီတဘီန့ၣ် က့ၤသကိးဆူယွၤအအိၣ်တက့ၢ်. က့ၤသကိးဆူယွၤအအိၣ်တက့ၢ်. ဖဲအံၣ်စရ့လးဖိသ့ၣ်တဖၣ်မၤကမၣ်ယွၤ, တဒိကနၣ်ယွၤအကလုၢ်ကထါန့ၣ် ကစၢ်ယွၤဟ့ၣ်လီၤအဝဲသ့ၣ်လၢဒုၣ်ဒါအစုပူၤလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်ပီၢ်လီၤက့ၤအသး ဟဲက့ၤဆူ ကစၢ်ယွၤအအိၣ်န့ၣ် ကစၢ်ယွၤတူၢ်လိာ်က့ၤအဝဲသ့ၣ်, ဆိၣ်ဂ့ၤက့ၤအဝဲသ့ၣ်, ပာ်က့ၤအဝဲသ့ၣ်အလီၢ်ဒၣ်ဝဲ, ဒ်မ့ၢ်လၢအဖိအဃိန့ၣ်လီၤ. ဖိသဒါလီၤမၢ်ကျဲ ဟးဖျိးကျဲဟးလၢအဟံၣ်, ဒီးဟးမၤမုာ်မၤပျီၣ်အသး, မၤလၢာ်ကလီစ့သ့ၣ်တဖၣ်လၢအခါန့ၣ် ဟဲက့ၤဆူအပၢ်အိၣ်အခါန့ၣ် အပၢ်သးခုတူၢ်လိာ်ဝဲ မ့ၢ်လၢအဖိအဃိန့ၣ်လီၤ. အဃိဒီး ထါစံးပတြၢၤ 118 အဆၢဖိ 8, 9 တဲဒၣ် တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဃိဒီး ပကမ့ၢ်ပှၤသ့ၣ်တဖၣ် လၢပကဟဲက့ၤဆူယွၤအအိၣ်န့ၣ်တက့ၢ်. သးသူၣ်ဒၣ်ဆၢဒိၣ် 5 အဆၢဖိ 20 တဲဝဲဒၣ်, ဒုးဟဲက့ၤပှၤဆူနအိၣ်တက့ၢ် ယွၤဧၢ, ဒီးပကဟဲက့ၤလီၤ. မၤသီထီၣ်ပမုၢ်, မၤသီထီၣ်ပနံၤတဖၣ်ဒ်လဲၤပျဲအသိးန့ၣ်တက့ၢ်. ဒုးဟဲက့ၤပှၤဆူနအိၣ်တက့ၢ် ယွၤဧၢ, ဒီးပကဟဲက့ၤလီၤ. မၤသီထီၣ်ပနံၤတဖၣ်ဒ်လဲၤပျဲအသိးန့ၣ်တက့ၢ်. တၢ်ကတိၤတခါအံၤန့ၣ်မ့ၢ်တၢ်ပီၣ်လီၤက့ၤသးအတၢ်ကတိၤတခါလီၤ. လၢတၢ်သူၣ်ကၢ်လီၤသးကၢ်လီၤအပူၤန့ၣ် ဃ့ကညးက့ၤကစၢ်ယွၤန့ၣ်လီၤ. အဃိဒီး ကစၢ်ယွၤတူၢ်လိာ်က့ၤဝဲလီၤ. သးသူၣ်တၢ်ဆၢဒိၣ် 3 ဆၢဖိ 40 တဲဝဲဒၣ်, မ်ပဃုဒီးမၤကွၢ်ပကျဲ, ဒီးက့ၤသကိးဆူယွၤအိၣ်တက့ၢ်. ယွၤအိၣ်တက့ၢ်. ဖဲမ့ၢ်က စီၤအၤကၤ, စီၤအၤကၤ အမါကမၣ်တၢ်အဃိန့ၣ် ကစၢ်ယွၤတဲဘၣ်အီၤလၢ, တဲဘၣ်စီၤယိၤၡူလၢ, သုတမၤဟးဂီၤဘၣ်တၢ်ဆိၣ်အၢတမံၤလၢသုကျါဘၣ်ဒီး, ယတအိၣ်လၢၤဘၣ်ဒီးသုဘၣ်. သုမ့ၢ်တမၤဟးဂီၤဘၣ်တၢ်ဘၣ်ဆိၣ်အၢတမံၤလၢသုကျါဘၣ်ဒီး, ယတအိၣ်လၢၤဘၣ်ဒီးသုဘၣ်. အဃိဒီး ပမ့ၢ်အဲၣ်ဒိးတၢ်ဆိၣ်ဂ့ၤ, တၢ်ဆိၣ်ဂ့ၤလၢနံၣ်သီလါသီသ့ၣ်တဖၣ်အပူၤန့ၣ်ဒီး, ပကဘၣ်တၢကွံာ်တၢ်ဆိၣ်အၢသ့ၣ်တဖၣ်လၢပပူၤသ့ၣ်တဖၣ်, တၢ်ဆိၣ်အၢလၢ မ့ၢ်ဝဲဒၣ်လၢ ပတဒိကနၣ်ယွၤကလုၢ်ကထါ, ပလူၤဖဲပသးမၤဖဲသး, ပမၤနးမၤဖှီၣ်ပမိၢ်ပပၢ်သ့ၣ်တဖၣ်အသး, ပမၤလီၤမုၢ်လီၤဖး ပဟံၣ်ဖိဃီဖိသ့ၣ်တဖၣ်, ပမၤလီၤမုၢ်လီၤဖးပတၢ်အိၣ်ဖှိၣ်, ပမၤသးသမူလိာ်ပသးသ့ၣ်တဖၣ် မ့ၢ်တၢ်ဆိၣ်အၢလၢပဂီၢ်လီၤ. တၢ်ဆိၣ်ဂ့ၤတန့ၢ်ဘၣ်. အဃိဒီးတၢ်သ့ၣ်တဖၣ်အံၤန့ၣ် ပကစူးကွံာ်ညိကွံာ် ပကဒီးတၢ်ပီၣ်လီၤက့ၤသး, ဒီးပကက့ၤဆူကစၢ်ယွၤအအိၣ်, ဒီးပကပီၣ်လီၤက့ၤပတၢ်အိၣ်မူန့ၣ်ဒီးကစၢ်ကဆိၣ်ဂ့ၤပှၤန့ၣ်လီၤ. ဝံယိၤၡူဆၢဒိၣ် 6 ဆၢဖိ 1, 2 တဲဝဲဒၣ်, ဟဲ, က့ၤက့ၤသကိးဆူယွၤအအိၣ်တက့ၢ်. အဂ့ၢ်ဒ်အံၤ, အ့ၣ်ဖှီပှၤဘၣ်ဆၣ်ဒီးကမၤဘျါက့ၤပှၤလီၤ. တီၢ်ပှၤဘၣ်ဆၣ်ဒီးကဘိၣ်ဘံထီၣ်ပှၤလီၤ. ခံနံၤအလီၢ်ခံန့ၣ် ကမၤမူထီၣ်က့ၤပှၤလီၤ. သၢနံၤတနံၤန့ၣ် ကဒုးဂဲၤဆၢထၢၣ်ပှၤ, ဒီးပကမူလၢအမဲာ်ညါလီၤ. ယဲၢ်မိၤၡ့ဆၢဒိၣ် 28 ဆၢဖိ 2, ဒီးနမ့ၢ်ဒိကနၣ်ယွၤနကစၢ်အကလုၢ်ကထါ, ဒီးကယဲၢ်တၢ်ဆိၣ်ဂ့ၤအံၤကဘၣ်နၤဒီးကချုးန့ၢ်နၤလီၤ. နကဘၣ်တၢ်ဆိၣ်ဂ့ၤလၢဝ့ၢ်ပူၤ, ဒီးနကဘၣ်တၢ်ဆိၣ်ဂ့ၤနၤလၢပှၢ်လၢ်ကျါ, တၢ်ဆိၣ်ဂ့ၤကဘၣ်နၤနဒၢလီၢ်အတၤသၣ်ဒီးနဟီၣ်ခိၣ်အတၤသၣ်လီၤ. ဒီးနဆၣ်ဖိကီၢ်ဖိအဒဲအတၤသၣ်, ဒီးနဂီၤပူၤဂီၤဖံးဒီးနသိဒီးမဲာ်တဲးလဲးအတၢ်အါထီၣ်လီၤ. ပမ့ၢ်ဒိကနၣ်ယွၤကလုၢ်ကထါ, ပမ့ၢ်ဖးယွၤကလုၢ်ကထါ, ပမ့ၢ်ဒိကနၣ်, ပမ့ၢ်လူၤပိာ်ထွဲမၤထွဲန့ၣ် ယွၤကဆိၣ်ဂ့ၤ, ယွၤကဆိၣ်ဂ့ၤ ပဒဲလီၢ်အတၤသၣ်တကးဒံးဘၣ် တုၤဒၣ်လဲာ်လၢနဆၣ်ဖိကီၢ်ဖိအဒဲလီၢ်အတၤသၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တုၤနဟဲနုာ်ဒီးနကဘၣ်တၢ်ဆိၣ်ဂ့ၤ, ဒီးတုၤနဟးထီၣ်ဒီးနကဘၣ်တၢ်ဆိၣ်ဂ့ၤလီၤ. ယွၤကဆိၣ်ဂ့ၤပှၤလီၤ. တၢ်ကတိၤလၢခံန့ၣ်, ဒီးမၤကတၢၢ်လၢတၢ်တဲဖိတခါန့ၣ် ဟံၣ်ဖိဃီဖိတဒုန့ၣ် အဝဲသ့ၣ်မူဒီးအိၣ်လွံၢ်ဂၤ, ဒီးချံဒီးလဲၤတၢ်, ပၢ်တဂၤန့ၣ် ဝၣ်တၢ်လၢမဲာ်ညါလၢတၢ်ဂံၢ်ဆူၣ်ဘါဆူၣ်, မိၢ်တဂၤန့ၣ် ဖီၣ်ဝဲနီၢ်သက့လၢလီၢ်ခံ, ဖိခံဂၤဒီးလၢခၢၣ်သးဘၣ်နီၤ. ဖဲန့ၣ် ဖိပိာ်မုၣ်တဂၤပိာ်ခွါတဂၤ, ဖိပိာ်ခွါဖိတဂၤန့ၣ် အိၣ်လၢအမိၢ်မဲာ်ညါဆ့ၣ်နီၤ, အဝဲတအိၣ်ဂၢၢ်ဘၣ်. မၤထူၣ်ဖျိချံအခံလၢအဝဲအခံဖးလၢ်, မၤထူၣ်ဖျိတစဲးစဲးတစဲးစဲးတစဲးစဲးဒီး မိၢ်ဝဲသ့ၣ်ညါဒီးတဲဝဲဒၣ်, ဟိ, နမၤတၢ်မနုၤန့ၣ် ဘၣ်မနုၤလဲၣ်. တဘၣ်မၤတဂ့ၤ နပၢ်ကသ့ၣ်ညါ, မ့ၢ်ထံဒီး ပၢ်သ့ၣ်ညါဒီး ဘၣ်မနုၤနမၤဒ်န့ၣ်လဲၣ်. အဝဲတဲဒ်အံၤ, ယမၤထူၣ်ဖျိယချံလၢယဒီးတခါလၢ ယဆံဖးလၢ်လီၤ. တမ့ၢ်ယလဲၤမၤထူၣ်ဖျိသုဆံဖးလၢ်ဘၣ်. အိ ယမၤတၢ်လၢယခံဖးလၢ်လီၤ. ဘၣ်တၢ်မနုၤလဲၣ်. ပှၤချံထူၣ်ဖျိဒီးထံနုာ်ဒီး လီၤဘျၢခဲလၢာ်လီၤ. လီၤဘျၢခဲလၢာ် ဒီးအဝဲသ့ၣ်မူပိာ်ထံသ့ဒီးတသံနီတဂၤဘၣ်. အဃိဒီး အဲၣ်ဒိးတဲဒၣ်လၢ လၢနၤတဂၤအဃိန့ၣ်, လၢနၤတဂၤအဃိန့ၣ် ပှၤကဘၣ်ဘျုးဘၣ်ဖှိၣ်အီၤန့ၣ် နဘၣ်ဆိကမိၣ်လီၤ. လၢယဃိန့ၣ် ပှၤသုတဘၣ်ကီဘၣ်ခဲတဂ့ၤအဂီၢ်န့ၣ် နကဘၣ်ဆိကမိၣ်လီၤ. နဘၣ်ဆိကမိၣ်လီၤ. အဃိဒီး ပဘၣ်ကွၢ်က့ၤပကျဲလီၤ. မ်ပဃုဒီးမၤကွၢ်က့ၤပကျဲ ဒီးက့ၤသကိးဆူယွၤတက့ၢ်. တဘၣ်လူၤဖဲနသး မၤဖဲနသး, တဘၣ်မၤထဲနတၢ်ဘၣ်နသးတခါတဂ့ၤ. မ်ပဃု, ပကဃုဒီး ပကကွၢ်ကစၢ်ယွၤဘၣ်အသးဒ်လဲၣ်. မၤသးဒ်လဲၣ်, ကစၢ်ယွၤအဲၣ်ဒိးလၢပကမူထွဲမၤထွဲဒ်လဲၣ်. တၢ်ဆိၣ်ဂ့ၤကဘၣ်ပှၤအဂီၢ်န့ၣ် ပကဘၣ်မၤလၢကျဲဒ်လဲၣ်, ပကဘၣ်မူဒ်လဲၣ်န့ၣ် ပကဘၣ်ဆိကမိၣ်က့ၤ ပကျဲအဂီၢ်လီၤ. အဃိဒီး ပဘၣ်မ့ၢ်ပှၤသ့ၣ်တဖၣ်လၢ ပဘၣ်က့ၤဆူယွၤအအိၣ်, ပဟဲက့ၤဆူယွၤအအိၣ်. သးသုတၢ်ဆၢဒိၣ် 3 ဆၢဖိ 40 တဲဝဲဒၣ်, မ်ပယူာ်ထီၣ်ပသးဒီးပစုဆူယွၤအအိၣ်လၢမူခိၣ်န့ၣ်တက့ၢ်. မ်ပယူာ်ထီၣ်ပသးဒီးပစုဆူယွၤအအိၣ်လၢမူခိၣ်တက့ၢ်. ပကမုၢ်လၢ်တၢ်လၢယွၤ, ပကပာ်ဂံၢ်ပာ်ဘါလၢယွၤ, ပကဟံးန့ၢ်တၢ်ဂံၢ်တၢ်ဘါလၢယွၤ, လၢပကဖးယွၤကလုၢ်ကထါ, ပကမံ, ပမ့ၢ်အိၣ်မူဒ်ယွၤကစၢ်တၢ်ဘၣ်အသးအသိးန့ၣ်ဒီး ယွၤကဆိၣ်ဂ့ၤပှၤ, တမ့ၢ်လၢနၤတဂၤဘၣ်, ယွၤကဆိၣ်ဂ့ၤဃုာ်ဒီးနဟံၣ်ဖိဃီဖိ, နဒူၣ်ဖိထၢဖိ, တုၤဒၣ်လဲာ်လၢနဆၣ်ဖိကီၢ်ဖိလၢ နဘူၣ်အီၤဘူၣ်အီသ့ၣ်တဖၣ် ဒၣ်လဲာ်ကဘၣ်ဘျုးဘၣ်ဖှိၣ်လၢကစၢ်ယွၤအဂီၢ်န့ၣ်လီၤ. အဃိဒီးမုၢ်တဂီၤညါအံၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါပှၤ, အဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢ မ်ပဃုဒီးမၤကွၢ်ပကျဲ, ဒီးက့ၤသကိးဆူယွၤအအိၣ်တက့ၢ်. ငါတို့သည် ကိုယ်လိုက်သောလမ်းကို စစ်ကြောစုံစမ်း၍ ထာဝရဘုရားထံတော်သို့ ပြန်သွားကြကုန်အံ့. တၢ်ဘျုးလီၤ.